တၢ်ဘျုးဒိၣ်မးလီၤ. တၢ်အဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးဖးဒိၣ်မး လၢပာ်မူဒံးယၤ ဒီးဟ့ၣ်ဒံးယၤတၢ်ဆၢကတီၢ်တၢ်ခွဲးတၢ်ယာ် လၢယကစံးကတိၤဘၣ်ဒံး ကလုၢ်ကထါလၢမုၢ်တဟါညါအံၤ, ဒီးစံးဘျုးဘၣ်စ့ၢ်ကီးသရၣ်ဟ့ၣ်သါနီၢ်စၢ်ဒၣ်ဝဲ ဖဲမဟါကၢၣ် လၢပဟဲသိၣ်လိဝဲဒၣ် Church School တၢ်မၤလိန့ၣ် အဝဲဟဲဝဲဒၣ်ဆူယအိၣ်ဒီးအဝဲတဲဒၣ်ဒီး ခဲမုၢ်ဆ့ၣ်ကဟါခီ ဖဲကျဲးစၢးကရၢတၢ်ဘါန့ၣ်ဒီး ဟ့ၣ်န့ၢ်သါတၢ်ကစီၣ်ကသ့ဧါနီၤ, အဝဲသံကွၢ်ယၤဒ်န့ၣ်ဒီးယအၢၣ်လီၤအီၤ, ဒီးယစံးဘျုးစ့ၢ်ကီး ပသရၣ်ဟ့ၣ်သါနီၢ်စၢ်ဒၣ်ဝဲလီၤ. ဘၣ်မနုၤအဃိသတးလဲၣ်န့ၣ်နီၤ, ဖဲလၢယထီၣ်ဝဲဒၣ်လံာ်စီဆှံကၠိဆၢကတီၢ်န့ၣ်နီၤ, ယတဲဘၣ်ကစၢ်ယွၤလၢယမ့ၢ်ဖျိထီၣ်နကၠိစီဆှံန့ၣ်နီၤ, ယသုတအိၣ်ခီလီဘၣ်လၢနတၢ်သးခုကစီၣ်တၢ်ဖံးတၢ်မၤအပူၤတဂ့ၤ, မ့ၢ်တခီနီၤ ဒ်တၢ်သ့လၢအိၣ်ဒီးယၤအသိးန့ၣ်နီၤ, နကသူယၤလၢနတၢ်ဖံးတၢ်မၤအပူၤ ဒ်တၢ်ပီးတၢ်လီတခါအသိး, ဒီးယစံးဘျုးကစၢ်ယွၤ ဒ်ဃ့တ့ၢ်တၢ်လၢကစၢ်ယွၤအသိးလီၤ. ယဖျိထီၣ်ကၠိနီၤ လၢ 3 နံၣ်အတီၢ်ပူၤန့ၣ် ယတအိၣ်ခီလီဘၣ်ဘၣ်, ဖဲယလဲၤတုၤတၢ်လီၢ်တပှ့ၤတပှ့ၤန့ၣ် ကစၢ်ယွၤသူယၤလၢအတၢ်ဖံးတၢ်မၤအပူၤနီၤ ဒ်တၢ်ပီးတၢ်လီတခါအသိးအဃိသတးန့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးမုၢ်တဟါညါအံၤစ့ၢ်ကီးန့ၣ်နီၤ ဒ်မုၢ်ကၢၢ်အု ပပုၢ်ဒ့မုၣ် ပှၤပၢၤလီၢ်ဆ့ၣ်နီၤနီၤ ဖးဖျါထီၣ်ဝဲဒၣ်လံာ်စီဆှံခံတီၤအသိးန့ၣ် နီၢ်စၢ်ဒၣ်ယဲ သးအိၣ်ဖးဖျါထီၣ်ဝဲဒၣ်လၢခ့ခါကျိာ်စ့ၢ်ကီးန့ၣ်လီၤ. တၢတတီၤဖျါဒၣ်ဖဲ ပှၤစံၣ်တဲၤတဲလီၤတၢ် ဆၢဒိၣ် 11 အဆၢဖိ 9, ပှၤသးစၢ်သ့ၣ်ဧၢ, မုၢ်လၢ်လၢနတၢ်မ့ၢ်ပှၤသးစၢ်အဃိတက့ၢ်. ဖဲနသးစၢ်ဒ်အခါအံၤန့ၣ် သူၣ်ဖှံသးညီတက့ၢ်. မၤတၢ်လၢနအဲၣ်ဒိးမး, ဒီးလုၢ်ထွဲနသးအတၢ်ဆၢန့ၢ်ဘၣ်တက့ၢ်. ဘၣ်ဆၣ်ဒီးသ့ၣ်နီၣ်ထီၣ်က့ၤလၢကစၢ်ယွၤကစံၣ်ညီၣ်နၤလၢတၢ်လၢနမၤအီၤတမံၤဂ့ၤတမံၤဂ့ၤအဃိတက့ၢ်. ဒီးခံတီၤတီၤန့ၣ် ဖျါဒၣ်ဖဲ ပှၤစံၣ်တဲၤတဲလီၤတၢ် ဆၢဒိၣ် 12 အဆၢဖိ 1, တချုးဒံးဘၣ်လၢမုၢ်နံၤတဖၣ်ဒီးနံၣ်တဖၣ်လၢအမၤသးအုးတၢ်ဟဲဒီး ဖဲနကစံး ယအိၣ်မူတမုာ်တလၤဘၣ်ယၤဘၣ်န့ၣ် သ့ၣ်နီၣ်ထီၣ်က့ၤ နတၢ်ဘၣ်တ့အကစၢ် ဖဲနသးစၢ်ဒ်အကတီၢ်အံၤန့ၣ်တက့ၢ်. လံာ်စီဆှံတတီၤအံၤအဖီခိၣ်န့ၣ် တဟါညါအံၤ ပကဒုးသ့ၣ်နီၣ်ထီၣ်လိာ်သကိးပသး ဒီးယနီၢ်ကစၢ်ဒၣ်ယဲ လၢပကဒုးသ့ၣ်နီၣ်ထီၣ်လိာ်သကိးပသးန့ၣ် မ့ၢ်ဝဲဒၣ်တၢ်ဂ့ၢ်လၢမ့ၢ်ဝဲဒၣ် ကျဲးစၢးကပီၤထီၣ်ဒီးလဲၤတၢ်, ကျဲးစၢးကပီၤထီၣ်ဒီးလဲၤတၢ်. စံၣ်တဲၤတဲလီၤတၢ် ဆၢဒိၣ် 11 အဆၢဖိ 9, လံာ်စီဆှံတတီၤအံၤအပူၤန့ၣ် တၢ်ကတိၤလၢအမ့ၢ်ဝဲဒၣ် ဖဲတၢ်ဘၣ်နမဲာ်တက့ၢ်န့ၣ် မ့ၢ်ဝဲဒၣ်အဲရမံအတၢ်ကတိၤတဘီလီၤ. ဒီးလံာ်စီဆှံတတီၤအံၤန့ၣ် မ့ၢ်ဝဲဒၣ်တၢ်ဟ့ၣ်ကူၣ်ဝဲဒၣ်ပှၤသးစၢ်သ့ၣ်တဖၣ်လီၤ. စီၤပၤၡလိၤမိၣ်နီၤ မၢဝဲဒၣ်ပှၤသးစၢ်သ့ၣ်တဖၣ် မုၢ်လၢ်လၢနတၢ်မ့ၢ်ပှၤသးစၢ်အဃိ ဖဲနသးစၢ်ဒ်အခါန့ၣ် သူၣ်ဖှံသးညီတက့ၢ်. မၤတၢ်လၢနအဲၣ်ဒိးမး, ဒီးလုၢ်ထွဲနသးအတၢ်ဆၢန့ၢ်ဘၣ်. ဘၣ်ဆၣ်သုတသးပ့ၤနီၣ်တၢ်စံၣ်ညီၣ်အဂ့ၢ်အကျိၤတဂ့ၤနီၤ. မ်အကပလီၢ်အသး ဒ်သိးအတၢ်မုာ်တၢ်ပၢၤတဖၣ်ခဲလၢာ် ကမ့ၢ်တၢ်ဘၣ်ယွၤအသးတက့ၢ်နီၤ. တဘျီနီၤ ထွံၣ်ဟီၣ်ခိၣ်အိၣ်ဝဲဒၣ်တဒု အဝဲကိးထီၣ်ဝဲဒၣ်နီၤ chocolate တဘိ ဒီးအဒံးတဘ့ၣ်, ဒီးဖဲန့ၣ်န့ၣ်နီၤ ထိၣ်တဘ့ၣ်န့ၣ် အဝဲတဲဝဲဒၣ်နီၤ သးမံမၤန့ၢ် chocolate တဘိ, ဒီးသးမံဘၣ်ဟ့ၣ်ဝဲဒၣ်အဒံးတဘ့ၣ်နီၤ အတွၢ်တအိၣ်ဘၣ်. အဃိသတးန့ၣ်နီၤ ဖဲန့ၣ်ထွံၣ်ဟီၣ်ခိၣ်န့ၣ် ဟ့ၣ်လီၤလၢ chocolate တဘိ, ဒီးအဝဲ လဲဝဲဒၣ်အဒံးတဘ့ၣ် ဒီး chocolate တဘိ, ဒီးအဝဲမၤဝဲဒၣ်ဒ်န့ၣ်ကိးနံၤဒဲး ဒီးအဝဲတပာ်သူၣ်ပာ်သးဝဲဒၣ်ဘၣ်. ဒီးအဝဲတဲဝဲဒၣ်လီၤ သးမၤဒ်အံၤန့ၣ် အတွၢ်တအိၣ်ဘၣ်, တဘၣ်တၢ်နီတမံၤဘၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ ပမ့ၢ်ဘၣ်တဲလၢအပူၤဒီး အဝဲမၤဝဲဒၣ်ဒ်န့ၣ်ကိးနံၤဒဲးအဆၢကတီၢ်ဝံၤဒီး လၢခံန့ၣ် ထိၣ်တဘ့ၣ်န့ၣ်နီၤ အဒံးဆ့တအိၣ်လၢၤဘၣ်ဒီး အဝဲလီၤစၢၤကွံာ်ဝဲဒၣ်လၢဟီၣ်ခိၣ်လာ်, ဒီးထွံၣ်ဟီၣ်ခိၣ်န့ၣ် အီၣ်ကွံာ်အီၤ, ဒီးအဝဲသံဝဲဒၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်နီၤ တၢ်အဒိဖိတခါအံၤန့ၣ်နီၤ ပကထံၣ်ဘၣ် တၢ်တစဲးဖိလၢနီၤ ပတဆိကမိၣ်လၢအကကဲထီၣ်ဝဲဒၣ် တၢ်အဒိၣ်အသွါဘၣ်ဆၣ်နီၤ လၢခံကတၢၢ်န့ၣ်နီၤ ဒုးတုၤပှၤဆူ တၢ်ဟးဂူာ်ဟးဂီၤတၢ်သံသပှၢ်တၢၢ်န့ၣ်လီၤ. အဃိစီၤပၤၡလိၤမိၣ်န့ၣ်နီၤ အဝဲဟ့ၣ်ပလီၢ်ဝဲဒၣ်သးစၢ်သ့ၣ်တဖၣ်နီၤ ကပိာ်ကျဲဒ်တၢ်ဘၣ်အသး, ဘၣ်ဆၣ်အကတၢၢ်န့ၣ် ဒ်အဖှံဝဲအသိးန့ၣ် ကကူးဘၣ်က့ၤဝဲ ဒီးကဘၣ်ဟ့ၣ်က့ၤဝဲဒၣ် တၢ်အဘူးအလဲအပှ့ၤအကလံၤန့ၣ်လီၤ. ခ့ခါဆၢကတီၢ်ခဲအံၤနီၤ ပကထံၣ်ဘၣ်ဝဲဒၣ် တၢ်လဲၤထီၣ်လဲၤထီဝဲဒၣ်လၢတၢ်ကိးကပၤဒဲးလီၤ. ဒီး မုၣ်ကီၤလံၢ်န့ၣ်နီၤ ကွၢ်ဝဲဒၣ် ပီၣ်အဲၣ်သူၣ်ဘီၣ်သးစၢ်သ့ၣ်တဖၣ်အါတက့ၢ်နီၤ လၢကမၤလီၤစှၤဝဲဒၣ်နီၤ ပတၢ်အိၣ်မူသကဲးပဝးလၢအတဂ့ၤတဝါ ဒီးကမၤလီၤရၢၢ်လီၤစၢၤဝဲဒၣ် ပှၤသးစၢ်အတၢ်အိၣ်မူလၢကျဲအါဘိန့ၣ်လီၤ. အဃိပမ့ၢ်သးစၢ်န့ၣ်နီၤ ပဝဲသ့ၣ်တဖၣ်န့ၣ်နီၤ ပကဘၣ်ပလီၢ်ပသးလၢကျဲအါဘိနီၤ လၢပတၢ်ဖံးတၢ်မၤမ့ၢ်ဂ့ၤ, လၢပတၢ်လဲၤတၢ်က့ၤမ့ၢ်ဂ့ၤနီၤ, လၢပတၢ်ရ့မူရ့သကိးအပူၤမ့ၢ်ဂ့ၤန့ၣ်နီၤ ပကဘၣ်အိၣ်ဒီးတၢ်ပလီၢ်ပသးလီၤ. ပမ့ၢ်တအိၣ်ဒီးတၢ်ပလီၢ်ပသးန့ၣ်နီၤ ပကတုၤဝဲဒၣ်ဆူတၢ်ဟးဂီၤန့ၣ်လီၤ. တၢ်လၢသးစၢ်အတၢ်အိၣ်မူနီၤ သးစၢ်ဆၢကတီၢ်န့ၣ် မ့ၢ်တၢ်အိၣ်မူလၢအဃံဝဲလၤဝဲ ဒီးမ့ၢ်ပှၤလၢအိၣ်ဒီးအဂံၢ်ဆူၣ်အဘါဆူၣ်လီၤ. အဃိနီၤ ပသုတလီၤဃံၤလၢနီၤ တၢ်လ့ပစီပူၤတဂ့ၤအဂီၢ်န့ၣ်နီၤ ပကဘၣ်ဆၢထၢၣ်ဂၢၢ်ကျၢၤဝဲဒၣ်လီၤ. ပကဆၢထၢၣ်ဂၢၢ်ကျၢၤဝဲဒၣ်လၢနီၤ ဒ်သိးနီၤ ဆၢကတီၢ်နီၤ အၢသီအံၤအပူၤန့ၣ်နီၤ ပကဆၢထၢၣ်ဂၢၢ်ကျၢၤဝဲဒၣ်လၢကျဲဒ်လဲၣ်န့ၣ်နီၤ ပကဟံးန့ၢ်သကိးဝဲဒၣ်တၢ်ဂံၢ်တၢ်ဘါလၢမ့ၢ်ဝဲဒၣ်နီၤ ဘၣ်ဃးဒီးတၢ်ဂ့ၢ်လၢတဲပှၤလၢ ကျဲးစၢးကပီၤထီၣ်ဒီးလဲၤတၢ်လၢတၢ်နီၤဖးဖိသၢဘီန့ၣ်လီၤ. တၢ်နီၤဖးတၢတဘီလၢစံးဘၣ်ပှၤ, ကျဲးစၢးကဲထီၣ်ပှၤဘၣ်ယွၤအသး, ကျဲးစၢးကဲထီၣ်ပှၤဘၣ်ယွၤအသး. လံာ် 2 တံၤမသ့း အဆၢဒိၣ် 2 အဆၢဖိ 15, ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်ကထါအဆၢတီတီလိၤလိၤန့ၣ်တက့ၢ်. ပသ့ၣ်ညါဘၣ်လီၤ လံာ်စီဆှံတဆၢအံၤန့ၣ်နီၤ တဲဘၣ်ပှၤ ပကဘၣ်မ့ၢ်ပှၤလၢ ကျဲးစၢးကဲထီၣ်လၢပှၤဘၣ်ယွၤအသးလီၤ. တၢ်လၢနီၤ ပကဲထီၣ်ခရံာ်ဖိသးစၢ်န့ၣ် ညီဝဲဘၣ်ဆၣ်နီၤ ပကကဲထီၣ်ဝဲဒၣ်နီၤ ပှၤဘၣ်ယွၤအသးန့ၣ်နီၤ တမ့ၢ်တၢ်လၢအညီဝဲဒၣ်ဘၣ်နီၤ ကီဝဲဒၣ်ဒိၣ်မးလီၤ. အဃိသတးန့ၣ်နီၤ ပကကျဲးစၢးကဲထီၣ်ပှၤဘၣ်ယွၤအသးဒ်လဲၣ်န့ၣ်နီၤ ပကထံၣ်ဘၣ်ဝဲဒၣ်လီၤ လၢလံာ်စီဆှံအပူၤ လၢလံာ်စီဆှံအလီၢ်လံၤတကတြူၢ်အပူၤ လၢပာ်ဖျါန့ၢ်ပှၤစီၤယိၤဘးလီၤ. စီၤယိၤဘးအနီၢ်ကစၢ်ဒၣ်ဝဲနီၤ ကစၢ်ယွၤအုၣ်အသး လၢလၢပှဲၤပှဲၤလၢအဂီၢ်နီၤ အဝဲမ့ၢ်ပှၤတဂၤလၢအလၢအပှဲၤတီလိၤ ဒီးမ့ၢ်ပှၤလၢအပျံၤယွၤဒီးဟးဆှဲးဝဲဒၣ်တၢ်အၢလီၤ. ဒီးတၢ်အိၣ်မူလၢအဘၣ်ယွၤအသးတမံၤအံၤန့ၣ်နီၤ ပမ့ၢ်ကွၢ်န့ၣ် မ့ၢ်တၢ်လၢအကီဝဲဒၣ်ဒိၣ်မး ဘၣ်ဆၣ်သနာ်က့နီၤ စီၤယိၤဘးအနီၢ်ကစၢ်ဒၣ်ဝဲန့ၣ်နီၤ အိၣ်မူလီၤပှဲၤထီၣ်ဘၣ်ဝဲဒၣ် ဒီးကစၢ်ယွၤန့ၣ် ဆၢထၢၣ်လၢအဂီၢ်လၢအတၢ်အိၣ်မူလၢတၢ်ဘၣ်ယွၤအသးအဃိန့ၣ်လီၤ. ပဝဲပတၢ်အိၣ်မူတခီန့ၣ်နီၤ ဒ်သိး ကမ့ၢ်တၢ်ဘၣ်ယွၤအသး ဒီးအုၣ်အသးဒ်စီၤယိၤဘးအသိးအဂီၢ်န့ၣ်နီၤ အလီၢ်အိၣ်လၢပဝဲသ့ၣ်တဖၣ်စ့ၢ်ကီး ပကဘၣ်ကျဲးစၢးကဲထီၣ်ဝဲဒၣ် ပှၤလၢအဘၣ်ကစၢ်ယွၤအသးန့ၣ်လီၤ. ဖဲတၢ်မၢဖိအစိၤနီၤ စီၤတံၤမသ့း ဘၣ်တၢ်သိၣ်လိသီလိအီၤလၢအမိၢ်ဒီးအဖံနီၤ အဝဲဒိၣ်ထီၣ်လၢမိၢ်ဒီးဖံခံဂၤ အတၢ်သိၣ်တၢ်သီအဃိသတးန့ၣ်နီၤ အဝဲမ့ၢ်ပှၤတဂၤလၢ အိၣ်မူတၢ်အိၣ်မူအဂ့ၤကတၢၢ် ဒီးအတၢ်အိၣ်မူန့ၣ်ထီၣ်ဘးဝဲဒၣ် လၢပှၤအမဲာ်ညါ ဒီးပှၤဘၣ်သးလၢအီၤ ဒီးဖဲလၢနီၤ တၢ်မၢဖိသ့ၣ်တဖၣ်န့ၣ်နီၤ လိၣ်ဘၣ်ဝဲဒၣ်ပှၤမၤတၢ်အခါန့ၣ်နီၤ ပှၤသူၣ်က့သးပှၢ်သ့ၣ်တဖၣ်န့ၣ်နီၤ အုၣ်အသးလၢနီၤ စီၤတံၤမသ့းအဂီၢ်နီၤ ဒီးလၢတၢ်သးစူၤအပူၤန့ၣ်နီၤ အဝဲကဲထီၣ်ဘၣ်ဝဲဒၣ်နီၤ တၢ်အိၣ်ဖှိၣ်သရၣ်တဂၤန့ၣ်လီၤ. ဒီးပကထံၣ်ဘၣ်လီၤ အန့ၣ်လီၤနီၤ ပကထံၣ်ဘၣ်စ့ၢ်ကီးနီၤ သရၣ်စီၤပီလူးအနီၢ်ကစၢ်ဒၣ်ဝဲစ့ၢ်ကီးနီၤ ဟ့ၣ်ဂံၢ်ဟ့ၣ်ဘါအီၤနီၤ သိၣ်လိသီလိအီၤလၢကဘၣ်ကျဲးစၢးကဲထီၣ် ပှၤလၢအဘၣ်ယွၤအသးစ့ၢ်ကီးန့ၣ်လီၤ. အဃိနီၤ ဒ်သိးနီၤ ပကဒိးန့ၢ်ဘၣ်တၢ်အုၣ်သးလၢအဂ့ၤလၢပဂီၢ်န့ၣ် ပကဘၣ်မၤဒ်လဲၣ်နီၤ ပကဘၣ်မၤဒ်လဲၣ် ပတၢ်အိၣ်မူန့ၣ်နီၤ ပကဘၣ်ကျဲးစၢးမၤဝဲဒၣ် အိၣ်မူဝဲဒၣ်ဒ်နီၤ စီၤတံၤမသ့းဖိနီၤ အိၣ်မူယူၤပျးပှၤအသိးစ့ၢ်ကီးန့ၣ်လီၤ. တဘျီနီၤ စီၤပၤအဖိခွါအိၣ်ဝဲဒၣ်တဂၤ အဝဲအပျိၢ်တကူာ် ဒီးဖဲန့ၣ်န့ၣ်နီၤ အပၢ်ကူစါယါဘျါအီၤဒီးကသံၣ်သရၣ်သ့ၣ်တဖၣ်လီၤ. ဘၣ်ဆၣ်အပျိၢ်တကူာ်ဝဲအံၤန့ၣ် တဟါမၢ်ဝဲဒၣ်ဘၣ်. ဒီးဖဲန့ၣ်န့ၣ်နီၤ အပၢ်န့ၣ်ကိးန့ၢ်ဝဲဒၣ်နီၤ ပှၤစိာ်ပျၢ်ဝဲဒၣ်နီၤ တၢ်ဂီၤနီၤ ပှၤတ့ဝဲဒၣ်တၢ်ဂီၤစိာ်ပျၢ်တဂၤ လၢကဟဲတ့န့ၢ်ဝဲဒၣ်အဖိခွါအဂီၤ ဒီးဖဲန့ၣ်န့ၣ်နီၤ ပှၤလၢအတ့ဝဲဒၣ်တၢ်ဂီၤစိာ်ပျၢ်တဂၤန့ၣ်နီၤ အဝဲဟဲဒီးတ့န့ၢ်ဝဲဒၣ်နီၤ စီၤပၤအဖိခွါအဂီၤ ဒီးပမ့ၢ်တဲလၢအပူၤန့ၣ် အဝဲတ့ဝဲဒၣ်နီၤ ဝံၤဝဲဒၣ်ဂ့ၤဂ့ၤဘၣ်ဘၣ်နီၤ ဖျါဃံဖျါလၤလီၤအဲၣ်လီၤကွံ ဒီးတုၤဒၣ်လဲာ်လၢနီၤ စီၤပၤအဖိခွါလၢအပျိၢ်တကူာ်န့ၣ် အဝဲတတ့ဝဲဒ်သိး စီၤပၤအဖိခွါအပျိၢ်တကူာ်ဘၣ် မ့ၢ်တခီ အဝဲမၤဘျၢန့ၢ်ဝဲဒၣ်အပျိၢ် ဒီးအဝဲတ့န့ၢ်ဝဲဒၣ်နီၤ ဂ့ၤဂ့ၤဖိ ဒီးဖဲန့ၣ်န့ၣ်နီၤ စီၤပၤအဖိခွါန့ၣ်နီၤ တုၤမ့ၢ်ပှၤတ့န့ၢ်အီၤအဂီၤဝံၤဒီး အဝဲကွၢ်က့ၤဝဲဒၣ်နီၤ အဂီၤတဘ့ၣ်ဒီး အဝဲသူၣ်မံသးမုာ်နီၤ သူၣ်ခုသးခုဝဲဒၣ်လၢနီၤ အတၢ်ဂီၤစိာ်ပျၢ်တဘ့ၣ်အံၤအဃိန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ကိးနံၤဒဲးန့ၣ်နီၤ စီၤပၤဖိခွါအံၤန့ၣ်နီၤ အဝဲဟဲဆၢထၢၣ်ဝဲဒၣ်လၢအတၢ်ဂီၤဖိတဘ့ၣ်အံၤအမဲာ်ညါ ဒီးတနံၤဘၣ်တနံၤန့ၣ် အဝဲကျဲးစၢးနီၤ ဂုာ်ကျဲးစၢးမၤဘျၢထီၣ်ဝဲဒၣ်အပျိၢ် ဒ်တၢ်ဂီၤဖိတဘ့ၣ်န့ၣ်အသိး ဒီးလၢခံကတၢၢ်န့ၣ် ပသ့ၣ်ညါဘၣ်လီၤ စီၤပၤဖိခွါအံၤန့ၣ်နီၤ အပျိၢ်န့ၣ်နီၤ ဘျၢထီၣ်က့ၤဝဲဒၣ်န့ၣ်လီၤ. ပကထံၣ်ဘၣ်နီၤ တၢ်တဲဖိအံၤနီၤ ပာ်ဖျါန့ၢ်ပှၤတၢ်တမံၤလၢနီၤ ပသးစူၤကဲထီၣ်န့ၣ်နီၤ ပဘၣ်ကျဲးစၢးဝဲဒၣ် န့ၣ်လီၤ. ဒ်သိးပကကဲထီၣ်နီၤ ပှၤဘၣ်ယွၤအသးနီၤ ပှၤဘၣ်ပှၤကညီအသးအဂီၢ်န့ၣ်နီၤ ပကဘၣ်ကျဲးစၢးဝဲဒၣ်န့ၣ်လီၤ. ဒ်ပှၤကွဲးထါစံးဝဲဒၣ်လီၤ. ဟးဆှဲးတၢ်အၢဒီးမၤတၢ်ဂ့ၤအသိး, တၢ်အၢလၢအအိၣ်လၢပမဲာ်ညါခဲလၢာ်န့ၣ် ပကဘၣ်ဟးဆှဲးအီၤလၢပတၢ်အိၣ်မူအပူၤလီၤ. တၢ်အၢလၢအတဂ့ၤတဘၣ်နီၤ လၢပထံၣ်အီၤလၢပမဲာ်မ့ၢ်ဂ့ၤနီၤ ပတထံၣ်အီၤသ့ၣ်တဖၣ်မ့ၢ်ဂ့ၤနီၤ လၢအဟဲလၢပမဲာ်ညါသ့ၣ်တဖၣ်န့ၣ်နီၤ ပကဘၣ်ဟးဆှဲးအီၤလၢပတၢ်အိၣ်မူအပူၤန့ၣ်လီၤ. ဒ်စီၤပီလူးစံးဘၣ်ဝဲဒၣ်စီၤတံၤမသ့းအသိးလီၤ. လၢတၢ်ကတိၤ လၢတၢ်ဖံးတၢ်မၤနီၤ လၢတၢ်အဲၣ်တၢ်ကွံ လၢတၢ်စူၢ်တၢ်နာ် လၢတၢ်စီတၢ်ဆှံအပူၤန့ၣ် မၤတၢ်လၢအဘၣ်ယွၤအသး ဒီးပကကဲထီၣ်ပှၤလၢအဘၣ်ယွၤအသးသပှၢ်ကတၢၢ်တဂၤန့ၣ်လီၤ. တၢ်နီၤဖးခံဘီတဘီလၢမ့ၢ်ဝဲဒၣ် ကျဲးစၢးကပီၤထီၣ်လၢတၢ်ကိးကပၤဒဲးတက့ၢ်. ကျဲးစၢးကပီၤထီၣ်လၢတၢ်ကိးကပၤဒဲးတက့ၢ်. မးသဲအဆၢဒိၣ် 5 အဆၢဖိ 14, မးသဲအဆၢဒိၣ် 5 အဆၢဖိ 14, သုဝဲသ့ၣ် သုဝဲဒၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. ကစၢ်ခရံာ်စံးဝဲဒၣ် သုမ့ၢ်ဟီၣ်ခိၣ်အကပီၤလီၤ. တစံးဝဲလၢနီၤ ပကဘၣ်မ့ၢ်ဘၣ်, မ့မ့ၢ်တခီပမ့ၢ်ဝဲဒၣ် တၢ်ကပီၤနီၢ်နီၢ်တခီလီၤ. ပတၢ်ကပီၤအံၤန့ၣ်နီၤ ပဒိးန့ၢ်အီၤခီဖျိလၢခရံာ်အဃိသတးန့ၣ်နီၤ ပကဘၣ်ကပီၤထီၣ်ဝဲဒၣ်လၢခရံာ်အဂီၢ် ခီဖျိလၢပတၢ်အိၣ်မူသကဲးပဝးလၢအဂ့ၤန့ၣ်လီၤ. ဟဲလံာ်ခံစီၤပၤအဆၢဒိၣ် 5 အပူၤန့ၣ်နီၤ ပမ့ၢ်ဖးဒီးပကထံၣ်ဘၣ်ဝဲဒၣ်နီၤ ဖိသၣ်မုၣ်တဂၤနီၤ လၢအမ့ၢ်ဝဲအံၣ်စရ့လးမုၣ်လဲၤကဲကုၢ်လၢနီၤ စီၤနၤအမၣ်အမါအိၣ်နီၤ. ဖဲန့ၣ်ပကထံၣ်ဘၣ်ဝဲဒၣ် အဝဲလဲၤကဲကုၢ်လၢနီၤ စီၤနၤအမၣ်ဟံၣ်ဒီးထံၣ်ဘၣ်ဝဲဒၣ်လၢ အကစၢ်တဂၤန့ၣ်နီၤ ဘၣ်တူၢ်ဘၣ်ဝဲဒၣ်တၢ်ကီတၢ်ခဲနီၤ တၢ်ဆူးတၢ်ဆါဒိၣ်ဒိၣ်မုၢ်အဃိသတးန့ၣ်နီၤ အဝဲအသးအိၣ်လၢကမၤစၢၤဝဲဒၣ်နီၤ ဟံၣ်ကစၢ်န့ၣ်လီၤ. ဒီးဖဲန့ၣ်န့ၣ် ပမ့ၢ်တဲလၢဖုၣ်ဒီး အဝဲတဲဘၣ်ဝဲဒၣ်နီၤ အဟံၣ်ကစၢ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးဖဲန့ၣ်ဒီး ဒ်ဖိသၣ်မုၣ်အံၤနီၤ တဲဘၣ်ဝဲဒၣ်နီၤ ဟံၣ်ကစၢ်အသိးန့ၣ်နီၤ လၢခံန့ၣ်နီၤ ဟံၣ်ကစၢ်တဂၤအံၤန့ၣ် မၤဝဲဒၣ်ဒ်ဖိသၣ်မုၣ်ဖိအံၤတဲဘၣ်အီၤအသိးဒီး အတၢ်ဆါန့ၣ် ဘျါက့ၤဝဲဒီးကးဒံးဘၣ် အဝဲထံၣ်က့ၤဝဲဒၣ်နီၤ ကစၢ်ယွၤအမ့ၢ်အတီနီၢ်နီၢ်တဂၤစ့ၢ်ကီးန့ၣ်လီၤ. ပကထံၣ်ဘၣ်လီၤနီၤ ပိာ်မုၣ်ဖိအံၤန့ၣ်နီၤ အဝဲဘၣ်လဲၤကဲကုၢ်လၢနီၤ ပှၤအဟံၣ်န့ၣ် တမ့ၢ်တၢ်လၢနီၤ ကမုာ်ဝဲဒၣ်လၢအဂီၢ်ဘၣ်နီၤ. ဘၣ်ဆၣ်သနာ်က့နီၤ ဖဲလၢအဝဲလဲၤကဲကုၢ်လၢပှၤဟံၣ်န့ၣ်နီၤ တၢ်ကပီၤလၢအအိၣ်ဒီးအီၤန့ၣ်နီၤ အဝဲကျဲးစၢးကပီၤထီၣ်ဝဲဒၣ်နီၤ တၢ်ကပီၤလၢအအိၣ်ဒီးန့ၣ် အဝဲဒုးကပီၤထီၣ်ဝဲဒၣ်လၢပှၤဂၤအဂီၢ်အဂ့ၤကတၢၢ်န့ၣ်လီၤ. ဒီးတၢမိၤၡ့အဆၢဒိၣ် 39 အပူၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်စီၤယိၤသး အဝဲဘၣ်တၢ်လ့ပစီလၢအကစၢ်မုၢ်လီၤ. စီၤယိၤသးနီၤ အဝဲဘၣ်တၢ်လ့ပစီအံၤန့ၣ်နီၤ ပထံၣ်ဘၣ်ဝဲဒၣ် အဟးဆှဲးဝဲဒၣ် တၢ်လ့ပစီတခါအံၤန့ၣ် န့ၢ်ဝဲဒၣ် သ့ဝဲဒၣ် ခီဖျိလၢနီၤ ကစၢ်ယွၤ ဟဲအဂံၢ်အဘါန့ၣ်လီၤ. အဝဲတလီၤတဲာ်ကွံာ်ဝဲဒၣ်ဆူတၢ်လ့ပစီအံၤအပူၤဘၣ်နီၤ. မ့ၢ်တခီန့ၣ်နီၤ တၢ်ကပီၤန့ၣ်နီၤ အဝဲအတၢ်ကပီၤန့ၣ် တလီၤပံာ်ကွံာ်ဝဲဒၣ်ဘၣ်. မ့ၢ်တခီန့ၣ်နီၤ အဝဲမ့ၢ်ပှၤတဂၤလၢသန့ၤအသးလၢကစၢ်ယွၤ ဒီးကပီၤထီၣ်ဝဲဒၣ်တပယူာ်ဃီအဃိသတးန့ၣ်နီၤ အဝဲကဲထီၣ်ဘၣ်ဝဲဒၣ်နီၤ ပှၤဖးဒိၣ်တဂၤလၢပှၤထံပှၤကီၢ်န့ၣ်လီၤ. ဒီးဘၣ်ဃးဒီးနီၤ ကျဲးစၢးကပီၤထီၣ်လၢတၢ်ကိးကပၤဒဲးအံၤန့ၣ်နီၤ သးအိၣ်တဲဝဲဘၣ်ဃးဒီးယသကိးနီၤ လၢယရ့ဘၣ်ရအီၤလၢနီၢ်ဆံးခါဒီးတုၤလၢခဲခဲအံၤလီၤ. အဝဲအနီၢ်ကစၢ်ဒၣ်ဝဲန့ၣ်နီၤ ဖဲလၢအနီၢ်ဆံးခါနီၤ ပထီၣ်ဘၣ်ကၠိ ပထီၣ်ဘၣ် Sunday School သ့ၣ်နီၤ တီၢ်ကၠိသ့ၣ်ဒ်သိးသိး ဒီးအဝဲ လၢအကျါဒုးယထံၣ်ဘၣ်ယသကိးတဂၤန့ၣ်ဒုး အဝဲမ့ၢ်ပှၤတဂၤလၢနီၤ အနၢ်လိၤဒိၣ်မး ဒီးမ့ၢ်ပှၤတဂၤလၢသ့ၣ်ညါကစၢ်ယွၤဒိၣ်မးလီၤ. လၢအဝဲဒိၣ်ထီၣ်ဒီးဖဲလၢပအိၣ်ယံၤနီၤ ပလဲၤတဂၤတပူၤနီၤ အဝဲန့ၣ်လဲၤမၤတၢ်လၢဖးကးဝံၤလီၢ်ခံန့ၣ် အဝဲက့ၤမၤက့ၤတၢ်လၢ မလ့ ဒီးယသ့ၣ်ညါဘၣ်နီၤ လၢအဝဲမၤတၢ်နီၤ လၢအသကိးအကျါန့ၣ် အဝဲတဂၤလီၤနီၤ အတၢ်ဖံးတၢ်မၤန့ၣ် ဘၣ်လီၢ်ဘၣ်စးဝဲဒၣ်နီၤ ဒီးအန့ၢ်ဘၣ်ဝဲဒၣ် ပှၤမၤတၢ်ဖိလၢအဂ့ၤ ဒီးအတၢ်ဖံးတၢ်မၤသ့ၣ်စ့ၢ်ကီးန့ၣ် တမ့ၢ်တၢ်လၢလီၤဘှံးလီၤတီၤအါအါဘၣ်နီၤ. အတံၤဖိသကိးဖိသ့ၣ်တဖၣ်အဂၤဒုးဘၣ်မၤတၢ်လီၤဘှံးလီၤတီၤ ဘၣ်ဆၣ်သနာ်က့ အဝဲဒုးမၤဘၣ်တၢ်လၢနီၤ တၢ်ကဒုဖီလာ် ဒီး အဝဲနီၢ်ကစၢ်ဒၣ်ဝဲန့ၣ်နီၤ ဖဲလၢပှၤမ့ၢ်မၤဖးထံၣ်မ့ၢ်ဂ့ၤနီၤ ပှၤအမ့ၢ်ထံၣ်လိာ်သးဒီးအသကိးအဆၢကတီၢ်မ့ၢ်ဂ့ၤနီၤ အသကိးသ့ၣ်တဖၣ်မ့ၢ်အီသံးနီၤ မ့ၢ်အီဝဲဒၣ်နီၤ ဘံယၤ ဘၣ်ဆၣ်သနာ်က့နီၤ အဝဲနီၢ်ကစၢ်ဒၣ်ဝဲဒုး တအီသံးဘၣ် တအီဘံယၤဘၣ် မ့ၢ်တခီအဝဲအီဒၣ်ထဲတၢ်နုၢ်ထံလီၤနီၤ. ထီဘိန့ၣ် ယသ့ၣ်ညါနီၤ ဘၣ်မနုၤလဲၣ် အဝဲကဲဝဲဒၣ်ယ best friend တဂၤနီၤ အဝဲအတၢ်လဲၤခီဖျိနီၤ အတၢ်တူၢ်ဘၣ်မ့ၢ်အိၣ်ဒၣ်လဲာ် အဝဲဟဲတဲပျးယၤဒီးဖဲန့ၣ်န့ၣ်နီၤ ယတဲအီၤနီၤ ဒီးအဝဲတီၣ်ထီၣ်ဝဲဒၣ်နီၤ သးဘၣ်အိၣ်မူနီၤ ကဲထီၣ်ဝဲဒၣ်တၢ်ကပီၤလၢပှၤဂၤအဂီၢ် အဝဲတီၣ်ထီၣ်ဝဲဒၣ်တၢ်ဒ်န့ၣ်တဘျီတခီၣ် ဒီးယတဲအီၤမး တၢ်ခါအံၤန့ၣ်နီၤ မ့မ့ၢ်ပှၤတနီၤနီၤန့ၣ်နီၤ တမ့ၢ်လၢဟးဆှဲးဝဲဒၣ်ကန့ၢ်ဘၣ်. မ့မ့ၢ်နၤတဂၤန့ၣ် နဟးဆှဲးအီၤန့ၢ်မး. ဘၣ်မနုၤအဃိသတးလဲၣ်န့ၣ် အဝဲက့ၤတဲယၤတၢ်ကတိၤတဘီ အဝဲတဲဒၣ် သးမ့ၢ်ဝဲဒၣ်နီၤ ကစၢ်ယွၤအဖိ အဃိသတးန့ၣ် တၢ်အိၣ်လၢတၢ်သမူသကိးသ့ၣ်တဖၣ်အကျါ, ပှၤကလုာ်ဂၤသ့ၣ်တဖၣ်အကျါန့ၣ် တၢ်ဘၣ်အိၣ်မူကဲထီၣ်ဝဲဒၣ်တၢ်ကပီၤနီၤ, တၢ်ကဘၣ်ပာ်ဖျါထီၣ်ဝဲဒၣ်ခရံာ်အလၤကပီၤနီၤ, တၢ်ကဘၣ်ပာ်ဖျါထီၣ်ဝဲဒၣ်ခရံာ်သုးသ့ၣ်အလၤကပီၤအဂ့ၤကတၢၢ်, ဒီးတၢ်ကဘၣ်အိၣ်မူ ကဲထီၣ်တၢ်ကပီၤလၢပှၤလၢ တၢ်ကပၤ တၢ်သမူသကိး ဒီးပှၤလၢအဘၣ်ထွဲဒီးအီၤန့ၣ် တၢ်ဘၣ်အိၣ်မူကဲထီၣ်တၢ်ကပီၤလၢအဂီၢ်အဂ့ၤကတၢၢ်လီၤ. ဘၣ်မနုၤတၢ်တဲဒ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ်နီၤ အပၢ်အဲၣ်တီန့ၣ် အတၢ်အဲၣ်တီန့ၣ် တမ့ၢ်ပှၤလၢအထံၣ်သ့ၣ်ညါဝဲဒၣ် ကစၢ်ခရံာ်ဘၣ်, မ့ၢ်ပှၤလၢအဘါဝဲဒၣ် သီခါတဂၤလီၤ. ဘၣ်ဆၣ်သနာ်က့နီၤ အဝဲ တယူဝဲဒၣ်အတၢ်အဲၣ်တီလၢ အတၢ်ကလူၤအီၤဘၣ်. ဘၣ်ဆၣ်သနာ်က့ အဝဲတဲပျးဝဲဒၣ် ဒုးနၢ်ပၢၢ်ဝဲဒၣ်ဒ်သိးလၢတၢ်ပိာ်မုၣ်တဂၤန့ၣ်န့ၣ် အကစၢ်ကသ့ၣ်ညါနီၤ ကထံၣ်နၢ်ပၢၢ်ကပလၢၢ်ဘၣ်ဝဲဒၣ်ကစၢ်ယွၤလၢအနီၢ်ကစၢ်အဂီၢ်န့ၣ်နီၤ အဝဲနီၢ်ကစၢ်ဒၣ်ဝဲန့ၣ် အိၣ်မူပျးဝဲဒၣ်အဂ့ၤကတၢၢ်လီၤ. ဒီးလၢခံန့ၣ်ပထံၣ်ဘၣ်နီၤ အတၢ်အဲၣ်တီမုၣ်ဂၤန့ၣ်န့ၣ် ဃုလ့လၢ်က့ၤဝဲဒၣ်နီၤ ကစၢ်ယွၤအကလုၢ်ကထါ ဒီးမၤလိဝဲဒၣ် ဒီးဃုသ့ၣ်ညါအါထီၣ်ဝဲဒၣ်နီၤ ကစၢ်ယွၤအတၢ်အဲၣ်သ့ၣ်တဖၣ်နီၤ. ဒ်န့ၣ်စ့ၢ်မနုၤန့ၣ်နီၤ ယထံၣ်ဘၣ်ဝဲဒၣ်နီၤ လၢယသကိးအကျါမ့ၢ်ဂ့ၤ ဒီးပှၤလၢအဘၣ်ထွဲဒီးပှၤနီၤ လၢပသမူသကိးအဂုၤအဂၤသ့ၣ်တဖၣ်စ့ၢ်ကီးန့ၣ် ပထံၣ်ဘၣ်ဝဲဒၣ်အိၣ်စ့ၢ်ကီးအဃိသတးန့ၣ်နီၤ ပဝဲလၢပမ့ၢ်ဝဲဒၣ်ခရံာ်ဖိသးစၢ်န့ၣ်နီၤ ပတၢ်အိၣ်မူန့ၣ်နီၤ ပကဘၣ်အိၣ်မူ ကျဲးစၢးကဲထီၣ်ဝဲဒၣ် တၢ်ကပီၤလၢတၢ်ကိးကပၤဒဲးလီၤ. ကဘၣ်အိၣ်မူကျဲးစၢးကဲထီၣ်တၢ်ကပီၤ လၢပတၢ်အိၣ်ဖှိၣ်အပူၤ လၢပဟံၣ်ပဃီအပူၤ လၢပှၤလၢပဃိာ်ပဃၢၤအပူၤန့ၣ်နီၤ ပကဘၣ်အိၣ်မူကျဲးစၢးကဲထီၣ်တၢ်ကပီၤအဂ့ၤကတၢၢ် ခီဖျိလၢပတၢ်အိၣ်မူသကဲးပဝးန့ၣ်လီၤ. ဒီးလၢဝ့ၢ်တဝ့ၢ်အပူၤန့ၣ်နီၤ တၢ်ဘါယွၤသရိာ်အိၣ်ဝဲဒၣ်တဖျၢၣ်, ဒီးဖဲလၢအိၣ်ဘှံးနံၤနီၤ ပှၤလဲၤဘါယွၤအဆၢကတီၢ်န့ၣ်နီၤ ပိာ်မုၣ်ဖိတဂၤန့ၣ်နီၤ အဝဲလဲၤဖျဲးဘၣ်ဝဲဒၣ်လၢနီၤ သရိာ်ကပၤ, ဒီးအဝဲနၢ်ဟူဝဲဒၣ်နီၤ သရၣ်အတၢ်စံၣ်တဲၤတဲလီၤ, ဒီးအဝဲဟဲနုာ်လီၤဝဲဒၣ်ဆူသရိာ်ပူၤ, ဒီးအဝဲဟဲနုာ်လီၤနီၤ ဘူၣ်ထီၣ်ဘါယွၤ, ဒီးဖဲန့ၣ်န့ၣ် တၢ်ဘူၣ်တၢ်ဘါဝံၤအဆၢကတီၢ်ဒီး အဝဲလဲၤနှုတ်ဆက်ဝဲဒၣ်သရၣ်, ဒီးအဝဲသံကွၢ်ဝဲဒၣ်သရၣ်နီၤ, သရၣ်အတၢ်ဂ့ၢ်န့ၣ်မ့ၢ်ဝဲဒၣ် ယမ့ၢ်ဟီၣ်ခိၣ်အကပီၤလီၤ. ဖဲန့ၣ်န့ၣ်နီၤ အဝဲလဲၤသံကွၢ်ဝဲသရၣ် နမ့ၢ်ဟီၣ်ခိၣ်အကပီၤဧါနီၤ. ဖဲန့ၣ်န့ၣ်နီၤ သရၣ်တဂၤန့ၣ်စံးဆၢအီၤ ယတမ့ၢ်ဟီၣ်ခိၣ်အကပီၤဘၣ်နီၤ, ခရံာ်မ့ၢ်ဟီၣ်ခိၣ်အကပီၤလီၤ. ယမ့ၢ်ဒၣ် မ့ၣ်အူဒၢအသးဖိတဖျၢၣ်လီၤ. တုၤမ့ၢ်သးစၢ်မုၣ်အံၤန့ၣ်နီၤ နၢ်ဟူဝဲဒၣ်နီၤ တၢ်လၢနီၤ သရၣ်အံၤစံးအီၤဝံၤဒီး အဝဲလဲလိာ်က့ၤဝဲဒၣ်အသး ဒီးအဝဲအိၣ်မူကပီၤထီၣ်ဝဲဒၣ်နီၤ တၢ်အိၣ်မူသကဲးပဝးအဂ့ၢ်လၢအဝဲအတၢ်အိၣ်မူအပူၤန့ၣ်လီၤ. အဃိသတးန့ၣ်နီၤ ပဝဲသးစၢ်သ့ၣ်တဖၣ်န့ၣ်နီၤ ပမ့ၢ်တၢ်ကပီၤတဖျၢၣ်လၢဟီၣ်ခိၣ်အဂီၢ်လီၤ. ဒီးတၢ်ကပီၤဖိအံၤန့ၣ်နီၤ သုတလီၤပံာ်တဂ့ၤအဂီၢ်န့ၣ်နီၤ ပကဘၣ်ပလီၢ်ပသး ဒီးပကဘၣ်ကပီၤထီၣ်လၢတၢ်ကိးကပၤဒဲး တကးဒံးဘၣ် ပကဘၣ်ကပီၤထီၣ်လၢပှၤလၢပဃိာ်ပဃၢၤ ဒီးလၢပသမူသကိးဖိသ့ၣ်တဖၣ်အကျါစ့ၢ်ကီးန့ၣ်လီၤ. တၢ်နီၤဖးသၢဘီတဘီဒီးအကတၢၢ်တဘီလၢမ့ၢ်ဝဲဒၣ် ကျဲးစၢးလဲၤတၢ်လၢအဘၣ်ယွၤအသးတက့ၢ်. ကျဲးစၢးလဲၤတၢ်ကျဲလၢအဘၣ်ယွၤအသးတက့ၢ်နီၤ. သးစၢ်အတၢ်လဲၤကျဲန့ၣ်နီၤ တဘၣ်မ့ၢ်ဝဲဒၣ်ဒ်တၢ်ဘၣ်အသးဘၣ်နီၤ. ပဝဲလၢပမ့ၢ်သးစၢ်သ့ၣ်တဖၣ်န့ၣ်နီၤ ပတၢ်လဲၤကျဲန့ၣ် ကဘၣ်မ့ၢ်ဝဲဒၣ်ဒ်တၢ်ဘၣ်ယွၤအသးနီၤ, ကဘၣ်လဲၤဝဲဒၣ်ဒ်တၢ်ဘၣ်ယွၤအသးအကျဲလီၤ. မုၢ်မဆါတနံၤညါအံၤန့ၣ်နီၤ ကျဲအိၣ်ဝဲဒၣ်အကလုာ်ကလုာ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ်ပပိာ်ဝဲဒၣ်န့ၣ်လီၤ. ဘၣ်ဆၣ်နာ်က့ ကျဲလၢပပိာ်အါကတၢၢ်န့ၣ်နီၤ ပကထံၣ်ဘၣ်ဝဲဒၣ် တၢ်ကူၣ်ဘၣ်ကူၣ်သ့အကျဲ, တၢ်ဖံးတၢ်မၤအကျဲနီၤ, ကျဲတဖၣ်အံၤန့ၣ်နီၤ ပပိာ်အီၤကိးနံၤဒဲးန့ၣ်နီၤ ပစံးဝဲဒၣ်သ့လီၤ. ဘၣ်ဆၣ်နီၤ ကျဲလၢပပိာ်အီၤအံၤန့ၣ်နီၤ ကဘၣ်မ့ၢ်ကျဲလၢအဘၣ်ယွၤအသးလီၤ. ကစၢ်ယွၤတ့လီၤပှၤနီၤ တဂၤဒီးတဂၤန့ၣ် အိၣ်ဒီးအတၢ်တိာ်ဒၣ်ဝဲတဂၤစုာ်စုာ်လီၤ. ပကထံၣ်ဘၣ်ဝဲဒၣ်နီၤ လၢလံာ်စီဆှံပူၤလၢမ့ၢ်ဝဲဒၣ်စီၤၡံၣ်ၡိၣ်နီၤ, အဝဲမ့ၢ်ဝဲဒၣ်ပှၤနစၤရ့းဖိ လၢကစၢ်ယွၤဃုထၢပာ်လီၤလၢအမိၢ်အဒၢလီၢ်လံၤလံၤလီၤ. ဘၣ်ဆၣ်သနာ်က့နီၤ အဝဲန့ၣ်နီၤ မ့ၢ်ပှၤတဂၤလၢနီၤ အမၤဖဲအသး ဒီးလူၤဖဲအသး ဒီးအဝဲဟ့ၣ်လီၤအသးဆူတၢ်မုာ်တၢ်ဘှီး ဒီးတၢ်မုာ်တၢ်ပၠီၤအဃိသတးန့ၣ်နီၤ လၢခံန့ၣ် ပထံၣ်ဘၣ်ဝဲဒၣ် အတၢ်အိၣ်မူန့ၣ်နီၤ အဝဲဘၣ်သံဝဲဒၣ်ဒ်နီၤ ပှၤဟးဂီၤဖိတဂၤအသိးစ့ၢ်ကီးန့ၣ်လီၤ. အဃိနီၤ ပဝဲလၢပမ့ၢ်သးစၢ်သ့ၣ်တဖၣ်န့ၣ်နီၤ ပတၢ်လဲၤကျဲန့ၣ်နီၤ သုတမ့ၢ်ဝဲဒၣ်ဒ်တၢ်ဘၣ်ပသးတဂ့ၤနီၤ, ကမ့ၢ်ဝဲဒၣ်ဒ်နီၤ ကျဲလၢအဘၣ်ယွၤအသး ဒီးပကပျဲဝဲဒၣ်နီၤ ကစၢ်ယွၤလဲၤတၢ်ဒီးပှၤလၢပတၢ်အိၣ်မူပူၤန့ၣ်တက့ၢ်နီၤ. ကတိၤဒိအဆၢဒိၣ် 14 အဆၢဖိ 12 စံးဝဲ, ကျဲလၢအလိၤဝဲလၢပှၤကညီအမဲာ်ညါန့ၣ် အိၣ်ဝဲ မ့မ့ၢ်အကတၢၢ်မ့ၢ်တၢ်သံအကျဲန့ၣ်လီၤ. ခ့ခါကျိာ်တခီန့ၣ် စံးဝဲဒၣ်, တၢ်လၢနဆိကမိၣ်မ့ၢ်ကျဲအဘၣ်န့ၣ် ဆှၢနၤဆူတၢ်သံသ့ဝဲလီၤ. တဘျီဘျီ ပဝဲသူၣ်ဘီၣ်သးစၢ်သ့ၣ်တဖၣ်နီၤ ပဆိကမိၣ်လီၤပသး ကျဲလၢပပိာ်အီၤန့ၣ်နီၤ မ့ၢ်ကျဲလၢအဘၣ်လီၤ. ဘၣ်ဆၣ်သနာ်က့နီၤ တဘျီတခီၣ်ကျဲလၢပပိာ်အီၤသ့ၣ်တဖၣ်န့ၣ် တမ့ၢ်တၢ်လၢအဘၣ်ယွၤအသးဘၣ်နီၤ, ပပိာ်အီၤဒ်နီၤ ပသးနီၤ ပလဲၤအီၤဒ်ပသး ဒီးတဘျီဘျီနီၤ ခီဖျိလၢ ပပိာ်ကျဲ ပလဲၤကျဲဒ်တၢ်ဘၣ်ပသးအဃိသတးန့ၣ်နီၤ ပကွၢ်ဆၢၣ်မဲာ်ဘၣ်ဝဲဒၣ်ဒီး တၢ်ကီတၢ်ခဲနီၤ တၢ်ကိၢ်တၢ်ဂီၤ တၢ်သံတၢ်ပှၢ်သ့ၣ်တဖၣ် အိၣ်ဝဲဒၣ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးန့ၣ်နီၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ်နီၤ ပကဘၣ်ပာ်သူၣ်ပာ်သးနီၤ လၢပတၢ်လဲၤကျဲအပူၤ ကျဲလၢပပိာ်အီၤန့ၣ်နီၤ ပကလဲၤကျဲဒ်တၢ်ဘၣ်ယွၤအသးန့ၣ်တက့ၢ်နီၤ. ဒီးတၢ်ကတိၤလၢခံအီၤဒ်န့ၣ်နီၤ သးစၢ်တကတီၢ်န့ၣ်နီၤ မ့ၢ်ဝဲဒၣ် သးစၢ်လၢအဃံအလၤနီၤ အိၣ်ဒီးဂံၢ်ဆူၣ်ဘါဆူၣ် လီၤဂာ်ဒ်ဖီလၢနီၤ အဟဲကဘိၣ်ထီၣ် ဒီးနၢမူနၢဆှီနီၤ ဃံလၤလီၤအဲၣ်ဝဲဒၣ်လီၤနီၤ. ဒီးပှၤစံၣ်တဲၤတဲလီၤတၢ်န့ၣ်နီၤ သိၣ်လိပှၤလၢနီၤ ပကဘၣ်ပိာ်ကျဲလၢအဂ့ၤ ဒီးဟ့ၣ်ပလီၢ်စ့ၢ်ကီးပှၤလၢတၢ်စံၣ်ညီၣ်တဖၣ်န့ၣ်နီၤ သးစၢ်န့ၣ်နီၤ ကသ့နီၤ ပဲာ်ထံနီၤဖးဝဲဒၣ် တၢ်ဂ့ၤတၢ်အၢလီၤ တမ့ၢ်ထဲလၢနီၤ တၢ်ဂ့ၤဒိၣ်ဒိၣ်ဘၣ်. ဘၣ်ပလီၢ်သးလၢတၢ်ဂ့ၢ်ဆံးကိာ်ဖိလီၤနီၤ တၢ်ဂ့ၢ်ဆံးကိာ်ဖိန့ၣ် မ့ၢ်လၢအမၤလီၤပှီၢ် မၤဟးဂီၤဝဲဒၣ် ပတၢ်အိၣ်မူသ့အဃိန့ၣ်လီၤ. တဘျီနီၤ လၢကီၢ်အမဲရကၤနီၤ Colorado ဖဲန့ၣ်န့ၣ်နီၤ အပူၤန့ၣ်သ့ၣ်ဖးဒိၣ်နီၤ လၢအလီၤတကူာ်အဂ့ၢ်န့ၣ်နီၤ သရၣ်ဃုသ့ၣ်ညါဝဲဒၣ်တၢ်မုၢ်တၢ်ဘိတဂၤစံးဝဲဒၣ်နီၤ သ့ၣ်ဖးဒိၣ်အံၤန့ၣ်နီၤ တခိၣ်အံၤန့ၣ် အနံၣ်အိၣ်ဝဲဒၣ် 400 နီၤ လၢအနံၣ် 400 အတီၢ်ပူၤန့ၣ် လီဖျးအီၤ 14 ဘျီ ကလံၤမုၢ်ဟဲနီၤ ကလံၤအူဘၣ်အီၤဟီၣ်ခိၣ်ဟူးနီၤ ဘၣ်ဆၣ်သနာ်က့နီၤ သ့ၣ်ဖးဒိၣ်တခိၣ်အံၤန့ၣ် တလီၤတကူာ်ဝဲဒၣ်ဘၣ်. ဘၣ်ဆၣ်လၢခံန့ၣ်နီၤ ပထံၣ်ဘၣ်လၢတၢ်မနုၤလဲၣ်န့ၣ်နီၤ တၢ်ဖိဃၢ်ဆံးဆံးဖိန့ၣ်နီၤ လဲၤနုာ်အ့ၣ်ဝဲဒၣ်နီၤ အထူၣ်မိၢ်ပှၢ်အခၢၣ်သးနီၤ တဘျီတစဲး တဘျီတစဲးဒီး လၢခံန့ၣ် ပသ့ၣ်ညါဘၣ်လၢ သ့ၣ်ဖးဒိၣ်တထူၣ်လၢပတဲလၢ ကလံၤမုၢ်ဘၣ်အီၤနီၤ ဟီၣ်ခိၣ်ဟူး အတလီၤတကူာ်တထူၣ်အံၤန့ၣ်နီၤ လၢခံကတၢၢ်န့ၣ် ခီဖျိလၢနီၤ တၢ်ဖိဃၢ်ဆံးဆံးဖိအံၤအဃိသတးန့ၣ်နီၤ လၢခံန့ၣ် သ့ၣ်တထူၣ်န့ၣ် လီၤတကူာ်ဝဲဒၣ်န့ၣ်လီၤ. အဃိသတးန့ၣ် ဖဲလၢသးစၢ်အဆၢကတီၢ်န့ၣ်နီၤ တၢ်ဆီၣ်သနံးလၢအကမၤလီၤဃံၤဝဲဒၣ် ပတၢ်အိၣ်မူသ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. ဒ်ပှၤစံၣ်တဲၤတဲလီၤတၢ်စံးဝဲဒၣ်အသိးလီၤ. လၢနသးစၢ်ဒ်အဖၢမုၢ်န့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်နီၤ. အါန့ၢ်အန့ၣ်န့ၣ်နီၤ ပကဘၣ်ကျဲးစၢးကပီၤထီၣ် ဒီးလဲၤတၢ် ဒ်ပတၢ်ဂ့ၢ်စံးဘၣ်ပှၤအသိးလီၤ. တၢ်နီၤဖးတၢတဘီလၢအမ့ၢ်ဝဲဒၣ် ကျဲးစၢးကဲထီၣ်ပှၤဘၣ်ယွၤအသး, ဒီးခံဘီတဘီလၢအမ့ၢ်ဝဲဒၣ် ကျဲးစၢးကပီၤထီၣ်လၢတၢ်ကိးကပၤဒဲး, ဒီးသၢဘီတဘီလၢအမ့ၢ်ဝဲဒၣ် ကျဲးစၢးလဲၤတၢ်လၢတၢ်ဘၣ်ယွၤအသးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.